ပဝဲသ့ၣ်တဖၣ်လၢတၢ်အိၣ်သးအါမံၤအဖီခိၣ်, ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ, ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တခါလၢပဝဲသ့ၣ်တဖၣ် ပကလဲၤသကိးတၢ်လၢကစၢ်ယွၤတၢ်နဲၣ်ပှၤကျဲ, ဒီးပကမူထီၣ်ဒီးဂုၤထီၣ်ပသီထီၣ် ဒ်ကစၢ်ယွၤအတၢ်တူၢ်ဘၣ်အသိးန့ၣ်လီၤ. ဘၣ်တဘျီန့ၣ် ပှၤထူစံာ်တဂၤ, အဝဲဒၣ်အိၣ်ဝဲဒၣ်လၢဖဲအံၤကၠဲ, စိာ်ဝဲဒၣ် ရေနွေးကြမ်း ခွက်တစ်ခွက်, ဒီးအဝဲဒၣ်လဲၤလီၤဝဲဒၣ်ဆူအကရၢၢ်လီၢ်ခံ, လၢမ့ၢ်ဝဲဒၣ်အစံာ်ပျီကရၢၢ်လီၢ်ခံသူဝဲဒၣ်ထံလုၢ်, အဝဲဒၣ် လဲၤကွၢ်ဝဲဒၣ်ထံလုၢ်သၣ်သ့ၣ်တဖၣ်တဖျၢၣ်တဖျၢၣ်တဖျၢၣ်ဒီး အဝဲဒၣ်အိၣ်အိၣ် ရေနွေးကြမ်း ဒီးအ ရေနွေးကြမ်း အခွက်လၢာ်န့ၣ်, အဝဲဒၣ်ထံလုၢ်တခါလၢအဖျိ ဟးလူၤကွၢ်ဝဲဒၣ်န့ၣ်, အဝဲဒၣ်ဖဲအ ရေနွေးကြမ်း အထံလၢာ်အံၤန့ၣ် အဝဲဒၣ်ဟံးထီၣ်ဝဲဒၣ်ထံခွက်တဘ့ၣ်အံၤ, ဒီးအဝဲဒၣ်လဲၤစိာ်ဃာ်ဝဲဒၣ်လၢ အန့ၣ်ထံလုၢ်သၣ်တခါအံၤအဖီခိၣ်ဒီး အဝဲဒၣ်ပာ်တ့ၢ်ဝဲဒၣ်ဒီးသးပ့ၤနီၣ်သးဒီးဟဲက့ၤလီၤ. အါမုၢ်နံၤအါမုၢ်သီ, အဝဲဒၣ်ဟးဃုဝဲဒၣ်အထံလၢဖဲ ရေနွေးကြမ်း ခွက် တဘၣ်, လၢခံသ့ၣ်နီၣ်သး, အဝဲစိာ်တ့ၢ်ဃာ်ဝဲဒၣ် လၢ အန့ၣ်ထံလုၢ်သၣ်အမုၢ်အဖီခိၣ်လၢထံလုၢ်သၣ်တဖျၢၣ်န့ၣ်, လဲၤကွၢ်ဝဲဒၣ်ထံလုၢ်သၣ်တဖျၢၣ်န့ၣ် ဒိၣ်ထီၣ်, ဘၣ်ဆၣ်ဒိၣ်ထီၣ်လီၤလၢအခံတကပၤလီၤ. လၢအခိၣ်လၢဘၣ်တၢ်စိာ်ဃာ်အီၤတကပၤန့ၣ် ဒိၣ်ထီၣ်န့ၢ်ဒၣ်ထဲသိး ရေနွေးကြမ်း အခွက်အဖိန့ၣ်လီၤ. တနံၤညါအံၤစ့ၢ်ကီး, ပဝဲသ့ၣ်တဖၣ် ခီဖျိလၢထံကီၢ်တၢ်ဆီၣ်သနံး, ခီဖျိလၢတၢ်ဆူးတၢ်ဆါအတၢ်ဆီၣ်သနံးဘျီန့ၣ် ပဝဲသ့ၣ်တဖၣ် ပဟူးပဂဲၤလၢနီၢ်သးတကပၤ တအဲၣ်ဒိးဖျါလၢၤ, မ့မ့ၢ်တခီပတၢ်ဒိၣ်ထီၣ်န့ၣ် လီၤဂာ်သးဒ်သိးပှၤဘၣ်ခးဃာ်ပှၤ, ဒီးပဝဲသ့ၣ်တဖၣ်အံၤန့ၣ် တၢ်မၤဃံးပှၤကလုာ်ကလုာ်လီၤ. ဘၣ်ဆၣ်တနံၤအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ တဘၣ်မၤဃံးလီၤနသးလၢတၢ်ရ့ဒီးကစၢ်ယွၤတဂ့ၤ. မ့မ့ၢ်တခီဒိၣ်ထီၣ်လၢတၢ်ရ့ဒီးကစၢ်ယွၤလၢတၢ်အိၣ်သးခဲလၢာ်အဖီခိၣ်န့ၣ်တက့ၢ်. မၤက့ၤယဖးလံာ်တဘ့ၣ် တဲဒၣ်ပှၤသိပ္ပံပညာရှင်လၢ discover ဝဲဒၣ်ကျံ, ကျံ ဆိုတော့ သံ, တၢ်လၢထွံၣ်ကျံ, တၢ်မံညီအကျံအ့ၣ် ကမ့ၢ်ဒ်န့ၣ်စ့ၢ်, တၢ်လၢကျံန့ၣ် အဝဲစံၣ်ဖးထီဖးထီ, စံၣ်ဝဲဒၣ်လဲၤဖးထီဖးထီ, ဘၣ်ဆၣ် တဲဝဲဒၣ်ပှၤကူၣ်ဘၣ်ကူၣ်သ့တဖၣ် ပၢနုာ်ဃာ်အီၤလၢပလီပူၤန့ၣ်, ပၢနုာ်ဃာ်အီၤလၢပလီပူၤဒီး ကျံလၢအစံၣ်ဖးထီဖးထီန့ၣ် ခီဖျိလၢပှၤကးဘၢဃာ်အခိၣ်န့ၣ် ပှၤကးဘၢဃာ်အခိၣ်, ဒီးအဝဲဒၣ်မ့ၢ်စံၣ်ထီၣ်တဘျီဒီး ဘၣ်တဲဝဲဒၣ်ဒီး အန့ၣ်မ့ၢ် ပလီအခိၣ်ပ့း စံၣ်တဘျီဒီးဘၣ်ဒီး စံၣ်အါဘျီအါဘျီန့ၣ် တဲဝဲဒၣ် ပမ့ၢ်စံၣ်ထဲလဲၣ်ထဲလဲၣ် ပဝဲသ့ၣ်တဖၣ် ပကဘၣ်တဲဒၣ်ဒီး ပလီအခိၣ်ပ့းတခါအံၤလီၤ. လၢခံတနွံန့ၣ် ပှၤကူၣ်ဘၣ်ကူၣ်သ့တဖၣ်အိးထီၣ်ဝဲဒၣ် ပလီတခါအခိၣ် ကျံတစံၣ်နီတဘ့ၣ်လၢၤ. သ့ၣ်ညါဒၣ်ဒ်လဲၣ်, ယမ့ၢ်စံၣ်နာ်က့လီၤ, ယကဘၣ်တဲလီၤ ဒီးတစံၣ်လၢၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး တၢ်ပျံၤတၢ်ဖုးတၢ်ဆီၣ်သနံးအါမံၤမၤတံာ်တာ်ပှၤဘၣ်ဆၣ်, တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤတနံၤအံၤကစၢ်အကလုၢ်ကထါ စီၤယိၤဘး လၢကစၢ်ယွၤအုၣ်အသး လၢမုၣ်ကီၤလံၢ်အမဲာ်ညါ, ဒီးမုၣ်ကီၤလံၢ်န့ၣ် ပမ့ၢ်ကွၢ်ဖံန့ၣ် တဲဒၣ် နဟဲလၢပျဲၢ် ယဟးဝ့ၤဝီၤလၢဟီၣ်ခိၣ်ဒီတဘ့ၣ်ညါလီၤ. အအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိဟးဒီးဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပအဲၣ်ဒိးဟ့ၣ်ခီဟ့ၣ်နီၤလိာ်ပသးကစၢ်အကလုၢ်ကထါ လၢအမ့ၢ်ဝဲဒၣ်တၢ်မနုၤလဲၣ်, ပှၤအဝဲအံၤမးယဖိ ဒါမှငါ့သား တနံၤအံၤအဲၣ်ဒိးဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢအမ့ၢ်ဒၣ် ဒါမှငါ့သား, ကစၢ်ယွၤဖံပမ့ၢ်ကွၢ်ဝဲဒၣ်ဖံန့ၣ် အအံၤတဲဝဲဒၣ်မုၣ်ကီၤလံၢ်န့ၣ် နသးကွၢ်စၢ်ကွၢ်, ပှၤဒ်သိးယခ့ပှၤစီၤယိၤဘးတဂၤန့ၣ်, ပှၤလၢအသးတီဒီးယၤ, ပှၤအတီအလိၤ, ပှၤလၢအပျံၤယွၤ, ဟးဆှဲးတၢ်အၢခဲလၢာ်, နထံၣ်ယဖိခွါ ပှၤဒ်စၢ်, ကစၢ်ယွၤနာ်က့ ဖျါလၢ ပှၤလၢအရ့ဒီးအီၤဃုဝဲတဘၣ်လၢၤ, ပှၤလၢအသန့ၤသးဒီးဃုဝဲတဘၣ်လၢၤအဃိသတးန့ၣ် ထံၣ်ဝဲဒၣ်မနုၤလဲၣ်, စီၤယိၤဘး လၢတၢ်အိၣ်သးအဆၢကတီၢ်အဖီခိၣ်, မ့ၢ်ပှၤတဂၤလၢအလိၣ်ဒီးအဃိသတးကစၢ်ယွၤ ပျးဝဲဒၣ်အဖိခွါဘူၣ်န့ၢ်ဝဲဒၣ်စီၤယိၤဘးတဂၤလီၤ. တနံၤညါအံၤစ့ၢ်ကီး ကစၢ်ယွၤကွၢ်လီၤပှၤ, ဒီးအဝဲဒၣ်ကပျးဝဲဒၣ်မတၤလဲၣ်, အအံၤမးယဖိခွါ, အအံၤမးယဖိမုၣ်, ဒါမှငါ့သားကွၢ်, ဒါမှငါ့သမီး, ဖဲအံၤကစၢ်ယွၤမ့ၢ် ဒုးနဲၣ်ဝဲကဘူၣ်ကစီဒီးတနံၤညါအံၤလၢပတၢ်အိၣ်မူပူၤန့ၣ်, အမ့ၢ်တၢ်တခါလၢတနံၤညါအံၤ ယနၢ်ပၢၢ်လၢပဝဲသ့ၣ်တဖၣ် ကစၢ်ယွၤအဲၣ်ဒိးပာ်ဖျါထီၣ်က့ၤဝဲဒၣ် တၢ်မ့ၢ်တၢ်လၢတၢ်ဆီၣ်သနံးတနံၤညါအံၤအဖီခိၣ်န့ၣ်လီၤ. တဲဝဲဒၣ် company တဖျၢၣ်န့ၣ် ပှၤလိၣ်ဝဲဒၣ် manager အသီတဂၤန့ၣ် manager အသီတဂၤ, ဒီးပှၤအါဂၤလဲၤဆှၢတၢ်မၤ ဘၣ်ဆၣ်ပှၤသဘောကျဝဲဒၣ်သးစၢ်ဝဲဒၣ်တဂၤ, သးစၢ်တဂၤအံၤန့ၣ် အဝဲဒၣ်ဖဲအလဲၤဒဲလၢတီခိၣ်သးတဂၤမၤန့ၢ်ဝဲဒၣ်ထဲ ဂုဏ်ထူးလီၤ. ဖဲအဝဲဒၣ်ဖျိထီၣ်ဝဲဒၣ် တုၤလၢဘှဲၣ်ထံးန့ၣ် မၤန့ၢ်ဒၣ်အဆၢတ့ၢ်လီၤ. ဖဲန့ၣ် company လၢ စှၤစ့ဝဲဒၣ် manager အသီတဂၤအံၤန့ၣ် ဘၣ်သူၣ်ဘၣ်သးဝဲဒၣ်သးစၢ်တဂၤအံၤ လၢတၢ်ကူၣ်ဘၣ်ကူၣ်သ့ဒုးခဲလၢာ်ခဲဆ့လၢပှဲၤလံ. ကိးထံၣ်ဝဲဒၣ် လၢတၢ်မဲာ်ညါ, နဟဲထီၣ်သ့ဧါ, ဟဲထီၣ်. ဖဲန့ၣ်အဝဲဒၣ်တဲ ယဖီၣ်နစုညါသးသ့ဧါ. ဖဲန့ၣ်ဘျီန့ၣ် အဝဲဒၣ်ဖီၣ်ဃာ်သးစၢ်တဂၤစုညါသးဘျီန့ၣ်, ယအဲၣ်ဒိးသံကွၢ်နၤတၢ်တခါသ့ဧါ, သ့မး. လၢနကွဲး report အပူၤန့ၣ်, လၢနတဲာ်ထီၣ်ဝဲဒၣ်လံာ်တခါအပူၤန့ၣ် တၢ်ဂ့ၢ်ဖိအိၣ်တ့ၢ်တခါနၤ လၢနထီၣ်ကၠိနတၢ်အိၣ်မူဒီတစိၤ နကဲထီၣ်ဝဲဒၣ်ပှၤအဖျဲး, နကဲထီၣ်ပှၤကူၣ်ဘၣ်ကူၣ်သ့န့ၣ်, မ့ၢ်နဟံး scholarship လၢပျၢၤ, မ့ၢ်နဟံးတၢ်မၤစၢၤလၢတၢ်ကရၢကရိမတၤလဲၣ်. ဖဲန့ၣ်သးစၢ်တဂၤအံၤတဲဝဲဒၣ်ဒ်အံၤ, ယတဟံး scholarship လၢမတၤမးအိၣ်ဘၣ်. ဖဲန့ၣ်န့ၣ် ပှၤသံကွၢ်တၢ်တဂၤ တဲဝဲဒၣ် နပၢ်မ့ၢ်သထ့ဖးဒိၣ်အဃိဧါ, အဝဲဆှၢနၤအဃိဧါ. ဖဲန့ၣ်သးစၢ်တဂၤအံၤတဲအီၤဒ်လဲၣ်, ယပၢ်မ့ၢ်ဒၣ်ပယၣ်သမါလီၤ, မ့ၢ်ဒၣ်ပှၤစုသ့လၢအဘီတၢ်တဂၤလီၤ. ဖဲန့ၣ်န့ၣ် အဝဲဒၣ်တဲဝဲဒၣ် ယကခန့်နၤတၢ်မၤအဂီၢ်န့ၣ် ယသးလီတၢ်ဂ့ၢ်ဖိတခါလၢနကမၤတၢ်ဒီးယၤလီၤ. တဲဝဲဒၣ်ဒ်လဲၣ်, ခမနၤကၢၢ်န့ၣ် က့ၤဖီၣ်နပၢ်အစုတက့ၢ်. ခမနၤကၢၢ် က့ၤဖီၣ်ကွၢ်နပၢ်အစုဒီးသ့ကွံာ်န့ၢ်အီၤတက့ၢ်. ဒီးသးစၢ်တဂၤအံၤ ဒ်ပှၤအခိၣ်တဂၤတဲလီၤအသိး ဟါခီလီၤခီဝဲဒၣ်အပၢ်, အပၢ်ဟဲက့ၤဘျီန့ၣ် တဲဝဲဒၣ်အပၢ်ဧၢ, ဒုးဖီၣ်ယၤနစုတဘျီမး, လၢယအဲၣ်ဒိးသ့. အပၢ်တဲ အါ ဖိခွါဧၢ, နတဖီၣ်ဘူးယစုနီတဘျီဘၣ်, အခဲအံၤတဟါမးတၢ်မနုၤလီၤလီၤဆီဆီလဲၣ်, နလဲၤလျှောက်တၢ်မၤန့ၢ်အဃိသတးနၤ, တမ့ၢ်ဘၣ်, ယလျှောက်တၢ်မၤတန့ၢ်ဒံးဘၣ်. တၢ်မၤအခိၣ်တဲဒၣ်န့ၣ် က့ၤဖီၣ်ကွၢ်နပၢ်စုဒီးသ့ကွၢ်အီၤ. ဖဲန့ၣ်အဝဲဖီၣ်ဘၣ်ဝဲဒၣ်အပၢ်စုဒီးကမၢကမၣ်ဝဲဒၣ်, တဲဝဲဒၣ် ကၠၢဒ်သိးကိးဘး ကၠၢဒ်သိးကိးဘးလီၤသ့ၣ်ညါဒီး အိ လၢယဂီၢ်, ယကထီၣ်ဘၣ်ဝဲဒၣ်ကၠိ ယတဟံး scholarship ဘၣ်, ယတဟံးတၢ်ကရၢကရိနီတခါဘၣ်, ဒ်သိးယကကဲထီၣ်ပှၤကူၣ်ဘၣ်ကူၣ်သ့အိၣ်ဒီးဘွဲ့ရ degree ယၤတဂၤအံၤန့ၣ်, ယပၢ်န့ၣ်အဝဲဒၣ် တူၢ်တၢ်ဟ့ၣ်လီၤသးခဲလၢာ်ခဲဆ့ အစုကၠၢဒ်သိးကိးဘးန့ၣ်, လၢမဲာ်ညါယတဖီၣ်ဘူးနီတဘျီဘၣ် ခဲအပၢ်ယကသ့အံၤနစု, ဖဲအဖီၣ်ဝဲအပၢ်စုဒီးသ့ဝံၤန့ၣ် အမဲာ်ထံလီၤဝဲဒၣ်, အပၢ်တဲဖိခွါ ဘၣ်မနုၤအဃိလဲၣ်, အပၢ်သးလီန့ၣ် အပၢ်အစုကၠၢထဲအံၤဘၣ်ဆၣ် နဲနၤနကဲထီၣ်ဝဲဒၣ် ပှၤကူၣ်ဘၣ်ကူၣ်သ့ဒ်ပၢ်ဆၢထံၣ်လံအဃိသတးန့ၣ် တဘၣ်မဲာ်ထံလီၤလၢပၢ်မဲာ်ညါ တဘၣ်ပာ်ပှဲၤနသး ဂဲၤဆၢထၢၣ် အပၢ်အိၣ်မူခဲအံၤလၢနဂီၢ်လီၤ. ဖဲန့ၣ်န့ၣ် လီၢ်ခံတနံၤန့ၣ် အဝဲဒၣ်လဲၤဝဲဒၣ် လၢပှၤစံးတၢ်တဂၤအအိၣ်န့ၣ်, တဲဝဲဒၣ် မနၤကၢၢ်နက့ၤဖီၣ်နပၢ်စုဝံၤလံဧါ. ဒီးအဝဲဒၣ်တဲ ယဖီၣ်ဝံၤလံ, နပျၢၤဘၣ် နပၢ်အစုလၢနဖီၣ်အံၤန့ၣ် နပျၢၤဘၣ်တၢ်မနုၤလဲၣ်. သးစၢ်တဂၤအံၤတဲဒၣ် တၢ်လၢအိၣ်လၢအပူၤသၢခါန့ၣ်, တၢ်တၢတခါ, ယပၢ်မ့ၢ်တအိၣ်တနံၤညါအံၤ ယကဲထီၣ်တၢ်မနုၤမးတသ့ဘၣ်. အဖေသာမရှိရင် ဒီဘဝရောက်မှာမဟုတ်ဘူး. အဃိန့ၣ် တၢ်ဂ့ၢ်ခံခါတခါလၢယပျၢၤဘၣ်လၢယသး, ယပၢ်မ့ၢ်ဘၣ်မနုၤအဃိ တမ့ၢ်လၢအဂီၢ်ဘၣ်, လၢယဂီၢ်ဝဲဒၣ် ဘၣ်ခီၣ်လၢာ်ခီၣ်ကပၢၤ ခီၣ်ဂံၢ်ခီၣ်ဘါဒီးအစုဘၣ်ကၠါဝဲဒၣ်ထဲထဲန့ၣ် မ့ၢ်လၢမနုၤလဲၣ်, တမ့ၢ်လၢအဂီၢ်ဘၣ်, မ့ၢ်ဒၣ်လၢအဝဲဒၣ်ညိကွံာ်တၢ်ခဲလၢာ်လၢယဂီၢ်, ယပျၢၤဘၣ်ခံခါတခါန့ၣ်လီၤ. သၢခါတခါ, တၢ်လၢယပျၢၤဘၣ်န့ၣ် မ့ၢ်ဝဲဒၣ် ပဝဲသ့ၣ်ဒီဖိပၢ်အတၢ်ဘၣ်ထွဲလိာ်သးသံယောဇဉ်န့ၣ်လီၤ. ဖဲန့ၣ် manager တဲဝဲဒၣ်ဒ်အံၤ, ယဃုပှၤဒ်သိးနၤ လၢကကူၣ်ဘၣ်ကူၣ်သ့ ဒီးဒိသူၣ်ဒိသးစ့ၢ်ကီး ပှၤကိးဂၤဒဲးလီၤ. ယဟ့ၣ်နၤတၢ်မၤလံ. ဟဲက့ၤဘျီအပၢ်တဲ, အအံၤမးယဖိခွါ, ပှၤလၢအသ့ၣ်ညါလီၤအသးဒီးသ့ၣ်ညါယၤစ့ၢ်ကီးန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် လၢတၢ်ကွၢ်ဆၢၣ်မဲာ်, လၢတၢ်ဆီၣ်သနံးအါမးအပူၤ, ကစၢ်ယွၤဒုးဒီတဒၢပှၤလီၤ. ကစၢ်ယွၤဒုးဆိၣ်ဂ့ၤပှၤလီၤ. ဒီးအၢၣ်လီၤစ့ၢ်ကီးတၢ်လၢကဆှၢပှၤတုၤလၢတၢ်လၢတၢ်ပှဲၤလီၤ. ဘၣ်ဆၣ်တနံၤအံၤဒ်သးစၢ်တဂၤအသိး, အဝဲအိၣ်မုာ်အိၣ်ခုၣ်ဘၣ်တဖီၣ်ဘၣ်အပၢ်စုနီတဘျီဘၣ်. ဘၣ်ဆၣ်ဖဲက့ၤဖီၣ်ဝဲဒၣ် ပျၢၤဘၣ်ဝဲဒၣ်အသိးန့ၣ် တနံၤညါအံၤပဝဲသ့ၣ်တဖၣ် ယွၤအစုလၢဆှၢပှၤ လၢတထုးက့ၤဝဲဒၣ်နီတဘျီန့ၣ် ဂ့ၤလၢပဖီၣ်ကွၢ်ဒီးသ့ၣ်ညါ ကစၢ်ယွၤလၢအတိာ်တၢ်လၢပဂီၢ် ဒီးအဆှၢပှၤအံၤန့ၣ်လီၤ. ကစၢ်ယွၤအဲၣ်ဒိးတဲဝဲဒၣ် ဒါမှငါ့သား စိတ်ချရတယ် ယုံကြည်ရတယ် ဘာအခက်အခဲနဲ့ပဲတွေ့တွေ့ ဒီသားက ငါယုံကြည်ပြီးသား. ဝဲပှၤကစၢ်ယွၤတဲပှၤဘူၣ်ဧါ, ပှၤမ့ၢ်သံကွၢ်နနာ်ကစၢ်ယွၤနာ်, ကစၢ်ယွၤနာ်နၤဘူၣ်ဧါ. ပဆိကမိၣ်, ဆိကမိၣ်ကွၢ်, ဘုရားသခင်ယုံရဲ့လား, ယုံတယ်, ဘုရားသခင်ကိုယ့်ကိုယုံလို့ရလား, ပြန်ပြောရဲလား, ဆိကမိၣ်ကွၢ်သၢ 2022 လံ. အအံၤမ့ၢ်တၢ်ဂ့ၢ်တခါလၢပအဲၣ်ဒိးမၤလိသကိး တၢ်ဂ့ၢ်ခံခါလီၤ. လၢတနံၤအံၤ ပအဲၣ်ဒိးဟ့ၣ်ခီဟ့ၣ်နီၤလိာ်သးကစၢ်အကလုၢ်ကထါန့ၣ်လီၤ. တၢ်ဂ့ၢ်တၢတခါ လၢပဝဲသ့ၣ်တဖၣ် လၢပမ့ၢ်ကစၢ်ယွၤအဖိန့ၣ် ပဘၣ်သ့ၣ်ညါတၢ်ဂ့ၢ်တၢတခါလၢမ့ၢ်ဒၣ် ယွၤဟ့ၣ်နၤတၢ်လၢ်လီၤဆီလၢတဒ်သိးပှၤဂၤ, ယွၤဟ့ၣ်နၤတၢ်လၢ်လီၤဆီ လၢတဒ်သိးပှၤဂၤဘၣ်. တၢ်ဂ့ၢ်ခံခါတခါလၢပအဲၣ်ဒိးမၤလိသကိးန့ၣ်မ့ၢ်ဒၣ် အိၣ်ကတီၤပာ်သးလၢယွၤကမၤလၢပှဲၤအတၢ်အၢၣ်လီၤခီဖျိနၤ, တၢ်ဂ့ၢ်ခံထံၣ်လီၤ. ခံထံၣ်ပမ့ၢ်မၤန့ၢ်အီၤန့ၣ် လၢလံအဂ့ၢ်လဲၣ်ကစၢ်ယွၤအကလုၢ်ကထါ, ကစၢ်ကလုၢ်ကထါစံးဒ်လဲၣ်, ယကလုၢ်ကထါန့ၣ်ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. အဃိတနံၤအံၤပကမၤန့ၢ်ခံထံၣ်ညါ, တမ့ၢ်တၢ်လၢအစှၤဘၣ်. တၢ်ဂ့ၢ်တၢတခါ, ယွၤဟ့ၣ်နၤတၢ်လၢ်လီၤဆီ gift, gifted, ယွၤဟ့ၣ်နၤတၢ်လၢ်လီၤဆီလၢတဒ်သိးပှၤဂၤ. ပကကွၢ်လံာ်စီဆှံတၢ်ဘၣ်ထွဲန့ၣ် လံာ်မးသဲအဆၢဒိၣ် 25, ဖဲန့ၣ်ပကထံၣ်ဘၣ်တၢ်ဂ့ၢ်မနုၤလဲၣ်န့ၣ်, ပကထံၣ်ဘၣ်ဒၣ်ကစၢ်ယွၤ အဝဲဒၣ်တဲဝဲတၢ်အဒိတခါ, ဖဲမးသဲ 25 အဆၢဖိ 14 စးထီၣ်ဝဲဒၣ်ဖဲန့ၣ်န့ၣ်, ပကထံၣ်ဘၣ်ဒၣ်တဲဒၣ် တၢ်မၤအသးလၢပှၤတဂၤအလဲၤတၢ်ဆူတခီထံတခီကီၢ်ဒီး ကိးဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒီး ဟ့ၣ်ဝဲဒၣ်တၢ်လၢ်, ယဲၢ်တၢ်လၢ်, ခံတၢ်လၢ်, တတၢ်လၢ်, အအံၤတၢ်ဂ့ၢ်တခါအံၤလီၤ. ဘၣ်ဆၣ် ပကမၤလိဟံးန့ၢ်အီၤ, အဝဲဒၣ်ဟ့ၣ်ဝဲဒၣ်တၢ်လၢ်တဒ်သိးဘၣ်. အဃိတနံၤအံၤနၤဒီးယၤ လၢပအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, ပအိၣ်လၢ Zoom meeting ပူၤမ့ၢ်ဂ့ၤ, ပအိၣ်လၢ Facebook live stream သ့ၣ်တဖၣ် ကိးဂၤဒဲးလၢပဘူၣ်ဘါယွၤ, တဘၣ်ဆိကမိၣ်လၢကစၢ်ယွၤကဟ့ၣ်နၤတၢ်တမံၤဃီဒ်သိးသိး uniform တဂ့ၤ. ကစၢ်ယွၤဟ့ၣ်ပှၤတၢ်လၢ် တနီၤကမ့ၢ် 50, တနီၤကမ့ၢ် 20, တနီၤကမ့ၢ် 10 န့ၣ်လီၤ. အအံၤန့ၣ်တမ့ၢ်လၢပကပျဲၢ်နီၣ်ပသးအဂီၢ်ဘၣ်. အဒိခဲအံၤ ပဟ့ၣ်အဘူးကတၢၢ်လၢပှၤအိၣ်လၢ ကိးဒၤဝံး အဝဲပဘါယွၤက့ၤယထံၣ်အဘူးကတၢၢ်အဃိလဲၣ်န့ၣ်, အဝဲဒ့တၢ်သ့, ဒ်သိးအဝဲဒ့တၢ်အသိး ယဒ့တၢ်တသ့အဃိသတးန့ၣ် ယမ့ၢ်လူၤပြီယသးဒီးန့ၣ်, တနံၤညါအံၤ တမ့ၢ်တၢ်အဘၣ်မူ. ဘၣ်မနုၤလၢလံာ်စီဆှံတဲဝဲဒၣ် စီၤပၤစီၤစီလူးန့ၣ် အလီၢ်ပျိလီၤလၢတၢ်ဂ့ၢ်တခါအံၤလီၤ. စီၤပၤစီၤစီလူးန့ၣ် စီၤပၤ ကစၢ်ယွၤဖှူအီၤ ဘၣ်ဆၣ်အလီၢ်ပျိဝဲဒၣ် ဟးလူၤပြီဝဲဒၣ်ဒီးစီၤဒၤဝံး, ရှောလုအထောင်ထောင် ဒၤဝံးအသောင်သောင်, စီၤစီလူးမၤနၢၤပှၤလၢအကထိ, အသးခုဒိၣ်မးအီၤ, အဝဲသ့ၣ်တဲယၤလၢ ယမၤနၢၤဒုၣ်ဒါသ့ၣ်တဖၣ်လၢအကထိဒိၣ်, ဘၣ်ဆၣ်ဖဲနၢ်ဟူပှၤသၣ်န့ၢ်အီၤ, စီၤဒၤဝံး အကလးကလးဘျီ အီၤ အဝဲဒၣ်တၢ်မနုၤလဲၣ်, ကဘၣ်ဝမ်းသာကူရမယ်လံ, အိ ငါထက်ငယ်တဲ့လူက ငါတို့အတွက်တော်တယ်, ကဘၣ်အားပေးဝဲစ့ၢ် သးက့ၤဝဲ. တနံၤအံၤတၢ်မၤအသးဒီးပဝဲသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတနံၤတနံၤပတၢ်ကွၢ်ဆၢၣ်မ့ၢ်ဂ့ၤ, ပဘၣ်သးခုစၢၤ ပှၤလၢအကဲထီၣ်လိၣ်ထီၣ်တၢ် တၢ်တတြီတဒ်သိးဘၣ်. စီၤစီလူးအတၢ်တတြီဒီးစီၤဒၤဝံးအတၢ်တတြီဒ်သိးကိးတဒ်သိးဘၣ်. အဃိသတးန့ၣ် တၢ်မၤနၢၤတဒ်သိးဘၣ်. အဃိတနံၤအံၤပဝဲသ့ၣ်တဖၣ် ပှၤကဲထီၣ်လိၣ်ထီၣ် ပဘၣ်သးခုစၢၤ, ပဝဲပလဲၤသးက့ၤဒ်သိးစီၤပၤစီၤစီလူးန့ၣ် ပကထံၣ်ဘၣ် ပြဿနာ တခါအံၤဖးဒိၣ်လီၤ. အဃိသတးန့ၣ် တနံၤအံၤန့ၣ် ပကထံၣ်ဘၣ်တၢ်မနုၤလဲၣ် အဝဲဒၣ်ဘၣ်လဲၤခီဖျိဝဲဒၣ် တၢ်တခါအံၤတုၤဝဲဒၣ်တန့ၢ်ဘၣ်. အဃိသတးန့ၣ် ဖဲစီၤဒၤဝံးမၤနၢၤတၢ် ပှၤဟ့ၣ်အီၤတၢ်လၤတၢ်ကပီၤအခါန့ၣ် စီၤစီလူးအသးက့ၤတၢ်န့ၣ်လီၤ. ဒီလူငါ့ထက်သာသွားပြီ, ဒီလူငါ့ထက်သာသွားပြီ. အဃိသတးန့ၣ် တၢ်တတြီ အဝဲဒၣ်ဟးလူၤပျဲၢ်လီၤအသးဒီးစီၤဒၤဝံးဒီး ပကထံၣ်ဘၣ်ဒၣ် အတၢ်အိၣ်မူန့ၣ်တထီၣ်ဘၣ်န့ၣ် လီၤဂ့ၤလီၤဂ့ၤန့ၣ်လီၤ. အဝဲသးပ့ၤနီၣ်ဝဲတခါ, ဘုရားက ဒါဝိဒ်ကိုပဲ ကောင်းကြီးပေးသလို သူ့ကို ကောင်းကြီးမပေးဘူးလို့ ထင်တာ. တနံၤအံၤကစၢ်ယွၤအိၣ်ဒီးတၢ်ဆိၣ်ဂ့ၤလၢပှၤခဲလၢာ်အဂီၢ်လီၤ. အဝဲထီၣ်ထီဝဲဒၣ်ကစၢ်ယွၤဆိၣ်ဂ့ၤအီၤအသိး လၢနဂီၢ်စ့ၢ်ကီး ကစၢ်ယွၤအတၢ်ဆိၣ်ဂ့ၤအိၣ်ဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံလၢယဘၣ်ယသးန့ၣ် မ့ၢ်ဒၣ်လူၤကၣ် လံာ်လူၤကၣ်အဆၢဒိၣ် 3 အဆၢဖိ 15 တုၤလၢ 17 န့ၣ် သ့ပကြၢးပာ်သူၣ်ပာ်သးလီၤ. တနံၤအံၤဝဲပမၤတၢ်သးခုကစီၣ်စ့ၢ်ကီး တၢ်ဂ့ၢ်သ့ၣ်တဖၣ်အံၤအိၣ် လၢပတၢ်ဘၣ်ထွဲလိာ်သးန့ၣ် တၢ်တနာ်လိာ်သ့ၣ်တဖၣ်အံၤအိၣ်ဝဲဒၣ်န့ၣ်လီၤ. အအံၤမ့ၢ်တၢ်တခါလၢတကြၢးအိၣ်ဒီးကစၢ်ယွၤအဖိဘၣ်. မ့မ့ၢ်တခီဖီတၢၣ်လၢအိၣ်ဒီးပှၤန့ၣ် ပဘၣ်လဲၤဝဲဒၣ်ဟီ ဖဲပကထံၣ်ဘၣ်ဝဲဒၣ် ဖဲလံာ်လူၤကၣ်အဆၢဒိၣ် 3 န့ၣ် အဆၢဖိ 15 တုၤလၢ 17 ဖဲန့ၣ် တၢ်ဂ့ၢ်န့ၣ်မ့ၢ်ဒၣ် ဘျၢတၢ်စီၤယိၤဟၣ်လီၤ. ဘျၢတၢ်စီၤယိၤဟၣ်န့ၣ် အသးပှၢ်န့ၢ်ကစၢ်ခရံာ် 6 လါ, ဝးကံ, သဘၣ်ကံ. ဘၣ်ဆၣ်ဖဲပဟဲကွၢ်ဖဲန့ၣ် တဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် ဖဲထံၣ်ဝဲဒၣ်ဘျၢတၢ်စီၤယိၤဟၣ် ဘျၢတၢ်သိၣ်က့ၤသီက့ၤတၢ်ဘၣ်ဃးတၢ်ပီၢ်ယၢ်လီၤက့ၤသးန့ၣ် ဟဲသံကွၢ် နၤန့ၣ်မ့ၣ်ၡံယၤ နၤန့ၣ်မ့ၣ်ၡံယၤ. ဘျၢတၢ်စီၤယိၤဟၣ် မ့ၢ်ပှၤတဂၤလၢအကွၢ်ဒၣ်အဖီတၢၣ်လီၤ. တဲဝဲဒၣ်လိၤလိၤလီၤ, ယတမ့ၢ်မ့ၣ်ၡံယၤဘၣ်. ယမ့ၢ်ဒၣ်ပှၤလၢဟဲကတဲာ်ကတီၤကျဲလီၤ. တလဲၤမၤဆူၣ်လိာ်အသးဒီးမ့ၤၡံယၤ. မ့မ့ၢ်တခီတၢ်လၢကစၢ်ယွၤဟ့ၣ်အီၤန့ၣ် အဝဲဒၣ်မၤဝဲဒၣ်ဒီးသးခုဝဲလၢအဝဲဒၣ်မ့ၢ်ဘၣ် ပှၤလၢဟဲကတဲာ်ကတီၤကျဲန့ၣ်လီၤ. အဃိစီၤယိၤဟၣ်ကတိၤဆၢတၢ်လၢပှၤသ့ၣ်တဖၣ်အံၤတဲမလဲၣ်, ယဲန့ၣ်ယဒိးဘျၢသုလၢ်လၢထံလီၤ. အဃိတနံၤအံၤပဝဲပဘၣ် promote ထီၣ်က့ၤ တၢ်အိၣ်ဖှိၣ်တပူၤ ပှၤလၢကဟဲလၢလီၢ်ခံသ့ၣ်တဖၣ် ပဘၣ် promote ထီၣ် အဃိသတးယတဲထီဘိလီၤ. သးစၢ် တနံၤညါအံၤသးစၢ်အဂံၢ်ဘါသ့ၣ်တဖၣ် ဘၣ်မနုၤလီၤလဲၣ်, မ့ၢ်ပှၤတ promote ထီၣ်သးစၢ်သ့ၣ်တဖၣ် နနာ်အီၤမ့ၢ်တဘူၣ် အဝဲသ့ၣ်သးကထီၣ်လၢတၢ်မဲာ်ညါဒ်လဲၣ်. အဃိသတးပကထံၣ်ဘၣ်ဘျၢတၢ်စီၤယိၤဟၣ်န့ၣ် အဝဲဒၣ်ဘျၢတၢ်ဒီးပကထံၣ်ဘၣ်ဒၣ် တဲဝဲဒၣ် မ့ၤၡံယၤန့ၣ် အဝဲကဘျၢသုလၢသးစီဆှံ, ယဲအံၤ ယတၢ် ယမူဒါလၢကစၢ်ယွၤဟ့ၣ်ယၤလၢတၢ်လၢ်အသိးန့ၣ် ယဘျၢသုလၢထံလီၤ. အဃိသတးအဝဲအသးဘျၢလၢအတၢ်မၤအဖီခိၣ်, တသးကါကစၢ်ခရံာ်, တသးကါမ့ၤၡံယၤ, တသးလီမ့ၤၡံယၤ, မ့မ့ၢ်တၢ်လၢအမၤဝဲသ့န့ၣ် အဝဲဒၣ်မၤဝဲဒၣ်. အဃိန့ၣ်တဲဒၣ်လဲၣ်, မ့ၤၡံယၤန့ၣ် တဘၣ်သုတဲလၢကမ့ၢ်ယၤတဂ့ၤ, အခီၣ်ဖံးဒၣ်လဲာ် ယကဖီၣ် ယတကြၢးဘၣ်. အအံၤမ့ၢ်တၢ်တခါ လၢတနံၤညါအံၤ ဘၣ်သူၣ်ဘၣ်သး ပဝဲသ့ၣ်တဖၣ်လၢပကဘၣ်ပာ်သူၣ်ပာ်သးလၢတနံၤညါအံၤတၢ်အိၣ်မူ, ပကဘၣ်မ့ၢ်ပှၤသ့ၣ်တဖၣ် လၢအလဲၤပဖီတၢၣ်လီၤ. ပဝဲတနံၤညါအံၤထဲပတတြီထီၣ်ပသးဘျီန့ၣ် ပဖီတၢၣ်သ့ၣ်တဖၣ် ဟးဂီၤဝဲဒၣ် သ့ဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် ကစၢ်ယွၤဟ့ၣ်ပှၤတၢ်လၢ်ကိးဂၤဒဲးလီၤ. တၢ်လၢ်အိၣ်ဒီးပှၤကိးဂၤဒဲး ပကကွၢ်တၢ်အဒိ ပကကွၢ်ဒၣ်တၢ်အဒိ လၢတနံၤညါအံၤနမၤတမၤန့ၣ် ကစၢ်ယွၤသ့ၣ်ညါ, အဂ့ၢ်ဒ်လဲၣ် ကစၢ်ယွၤကွၢ်ဝဲဒၣ်န့ၣ် နမၤတၢ်ထဲလဲၣ်န့ၣ်. အဃိမ့ၢ်ကွၢ်ဖဲ 1 ၡမူၤအ့လး အဆၢဒိၣ် 17 ဆၢဖိ 34 န့ၣ် ပသ့ၣ်ညါလီၤ. မ့ၢ်ဒၣ်မတၤဂ့ၢ်လဲၣ် စီၤဒၤဝံး အဝဲဒၣ်မ့ၢ်ပှၤတဂၤလၢ တၢ်လၢ်လၢကစၢ်ယွၤဟ့ၣ်အီၤန့ၣ် ပကကွၢ် 17 ဆၢဖိ 34 န့ၣ် ဖဲကလဲၤဒုးတၢ်ဒီးစီၤကၤလံယၤန့ၣ် စီၤပၤစီၤစီလူး ဒုးသိၣ်ထီၣ်သုးအကူသုးအကၤ, ဒီးတၢ်ဟ့ၣ်အီၤဒီးနး တၢ်ဟ့ၣ်အီၤဒီးဃဲး လၢကလဲၤဒုးတၢ်ဒီးစီၤကၤလံယၤအဂီၢ်န့ၣ်လီၤ. စီၤဒၤဝံးကးကွၢ်ဝဲဒ်အံၤ, ဒီးတဲဝဲဒၣ်ဒ်လဲၣ်, တၢ်တခါအံၤ ယတမၤဘူးနီတဘျီဘၣ်, ယတမၤကွၢ်ဘၣ်ဒံးဘၣ်. အဃိသတးအဝဲဟံးထီၣ်ဒၣ်တၢ်မနုၤလဲၣ်, လၢာ်ဘျုးဒီးလၢာ်န့ၣ်လီၤ. တၢ်လၢ်လၢကစၢ်ယွၤဟ့ၣ်သးနၤ, တၢ်လၢ်လၢကစၢ်ယွၤဟ့ၣ်သးဝဲဒၣ်စီၤဒၤဝံး, စီၤဒၤဝံးသ့ၣ်ညါ, ကစၢ်ယွၤဟ့ၣ်ယၤ gift န့ၣ်မ့ၢ်ဒၣ်လၢတၢ်မနုၤလဲၣ်, နီၣ်ဘျုး လၢအဝဲဒၣ်ကၠီဃာ်ဝဲဒၣ်သးထီဘိလီၤ. အိၣ်လၢပှၤအဃိသတးတနံၤအံၤတၢ်လၢ်လၢအိၣ်ဒီးပှၤဒ်န့ၣ် ပကဘၣ်ကၠီပသးထီဘိ, ခီဖျိလၢနကျဲးစၢးတၢ် လၢတၢ်လၢ်လၢအိၣ်ဒီးနၤ, လၢတဘၣ်ဃးဒီးနၤန့ၣ် တဘၣ်ပာ်သူၣ်ပာ်သးန့ၣ် လၢအိၣ်ဒီးနၤယမၤဂ့ၤတၢ်, သးစီၤဒၤဝံးဒၣ်ကၠီဒၣ်သးမၤမးန့ၣ် အိၣ်လၢပှၤဝံၤဒၣ်တၢ်မနုၤလဲၣ်, ခ့ယုၢ်ဟဲဒီးခး ပကထံၣ်ပတၢ်သူဟဲဒီးခး အဝဲဒၣ်ကၠီဒၣ်တၢ်လၢ်လၢအိၣ်ဒီးလီၤ. ပှၤဟဲဟ့ၣ်အီၤသုးကူသုးကၤ, ပှၤဟဲဟ့ၣ်အီၤဒီး တမ့ၢ်အတၢ်ဘၣ်, တမ့ၢ်အတၢ်လၢ်ဘၣ်, တဟံးဝဲဘၣ်, မ့ၢ်ဟံးဝဲသ့, ဘၣ်ဆၣ်သ့ၣ်ညါတၢ်မနုၤလဲၣ်, တၢ်တခါအံၤတမ့ၢ်ယ gift ဘၣ်. မ့ၢ်ဒၣ်တၢ်မနုၤလဲၣ်, ယဲယ gift န့ၣ်မ့ၢ်ဒၣ် နီၣ်ဘျုးလၢကစၢ်ယွၤဟ့ၣ်သးလီၤ. ခီဖျိလၢအဝဲဒၣ် မ့ၢ်ပှၤတဂၤလၢသ့ၣ်ညါဝဲဒၣ်အတၢ်လၢ် ဒီးကျဲးစၢးဝဲဒၣ်အဃိန့ၣ် တနံၤညါအံၤ မ့ၢ်တၢ်တခါလၢ အဝဲအလၢာ်ဘျုးဖိလၢကစၢ်ယွၤဟ့ၣ်အီၤအဃိ အဝဲဒၣ်မၤန့ၢ်ဝဲဒၣ်တၢ်တတြီဖးဒိၣ် လၢမ့ၢ်ဒၣ်ပှၤအံၣ်စရ့လးပျံၤအီၤဒီးအဝဲဒၣ်မၤနၢၤဝဲဒၣ်န့ၣ်လီၤ. ဖဲအံၤတီၢ်လံာ်စီဆှံကၠိခါ ပဝါသနာပာ်သးဝံၣ်တၢ်, ပလဲၤသးဝံၣ်တၢ် studio ကိးမုၢ်နံၤလီၤ. ဖဲန့ၣ်န့ၣ် မ့ၢ်ပှၤကွၢ်ဝဲ ဝဲမဲာ်ကနီၣ်ဒီးနးထီၣ်ဒီး ကနီၣ်တဟီတၢ်လဲၤကိးမုၢ်နံၤ ဖဲဒၣ်တၢ်မိၣ်သးဖိဆိကဲးဖှဲး, အခံနာ်က့တဟါမၢ်ဒုး တၢ်မိၣ်သးဝံၣ်ဒံးသးဒံး, နီၢ်ယကွၢ်တသဲဂ့ၤကစီၤအဃိသတး ယပာ်အိၣ်သးလီၢ်ခံ နီၢ်န့ၣ် တၢ်မိၣ်သးဒၣ်ယပျ့ၤသးနီၤ, ဆိတၢ်လၢယအဲၣ်ဒိးတဲန့ၣ်, ဖဲန့ၣ်အခါန့ၣ် သးဝံၣ်တၢ် ပှၤကိးမတၤကကိးပှၤလဲၣ်, နကွၢ်ပသ့တၢ်သးဝံၣ်န့ၣ် ဘၣ်ဆၣ်ယလဲၤသးဝံၣ်တၢ်တဘျီ မးမးယၤယၤ သရၣ်တဂၤန့ၣ်က့ၤအိၣ်ဒံး, တဲအဲၣ်လီၤလၢအံၤ မ့ၢ်သးဂၤ သချင်းဆိုတဲ့အသံမို့ တရားဟောရမှာ ယသးဒိၣ်န့ၣ်, ယသးဒိၣ် အိ ပသးဝံၣ်တၢ်ဘၣ်ဆူၣ်မး ပသးကသးဝံၣ်တၢ်ဆူၣ်မး ပသးကကျဲးစၢးတၢ် တဲနကလုၢ်န့ၣ် ကဘၣ်မ့ၢ်ဒၣ်တၢ်ဟီသရၣ်ကလုၢ် နကလုၢ်န့ၣ် တမ့ၢ်အစူၢ်ကၠီကလုၢ်, ဒီးအဝဲတဲဒၣ်ဖဲန့ၣ်ခါဒုးပသးဒိၣ် ဆိတၢ်လၢပအဲၣ်ဒိးတဲန့ၣ် တနံၤညါအံၤ တဘျီဘျီပဝဲဒၣ် ပဟးကျဲးစၢးကွၢ်လီၤ, ပသးဝံၣ်ကွၢ်တၢ်, ပဟးကွဲကွၢ်တၢ်သးဝံၣ်, ဘၣ်ဆၣ်တၢ်လၢကစၢ်ယွၤဟ့ၣ်ပှၤတၢ်လၢ်န့ၣ် မ့ၢ်တၢ်မနုၤတခါလၢပဘၣ်သ့ၣ်ညါအဃိ တနံၤညါအံၤပဝဲသ့ၣ်တဖၣ်ဆ့ၣ်နီၤဖဲနီၤ ကစၢ်ယွၤဟ့ၣ်ပှၤတၢ်လၢ်ကိးဂၤဒဲးလီၤ. တနီၤနီၤန့ၣ် ကမ့ၢ်ဝဲဒၣ်လၢတၢ်လီၢ်ခံ လၢမ့ၢ်ဒၣ် တၢ်တ့အီၣ်ဖီအီၣ်, တနီၤနီၤန့ၣ် ကမ့ၢ်ဝဲဒၣ်လၢတၢ်မၤသကိးတၢ်, တနီၤနီၤလၢတၢ်မဲာ်ညါ, တနံၤညါအံၤတၢ်လၢ်သ့ၣ်တဖၣ်အံၤ တမ့ၢ်လၢပကပြီအဝဲမၤဘၣ်, ဒ်အဝဲမၤဘၣ်အသိး ယကဘၣ်လူၤမၤ, ပိာ်ဆိ ဖိသၣ်သ့ၣ်တဖၣ် တနီၤနီၤအိၣ်ဘှံးမးတချုးဘၣ်, အိ အဝဲအဖိန့ၣ်ထီၣ်လံအဃိသတး ယဘၣ်ဆှၢဃာ်ယဖိ, အဝဲအဖိန့ၣ်ဒ် တနံၤညါအံၤ ပဝဲသ့ၣ်တဖၣ် ပထူၣ်သတြီၤပသး ပထူၣ်သတြီၤပဖိသၣ်သ့ၣ်တဖၣ်, အဃိန့ၣ် တနံၤညါအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် တနံၤညါအံၤ စီၤစီလူးအရာထူးပြုတ်လီၤလၢတၢ်မနုၤ ဟးလူၤပျဲသးဒီးစီၤဒၤဝံး, အဃိတနံၤညါအံၤပဝဲပတၢ်အိၣ်ဖှိၣ်သ့ၣ်တဖၣ်ပျဲနီၢ်သး အပျဲၢ်အပျဲၢ် တၢ်အပျဲၢ်သ့ၣ်တဖၣ်အံၤတဘၣ်ဘၣ်. အဃိတနံၤအံၤကစၢ်ယွၤတသးလီစီၤစီလူးအသီတဂၤလၢၤဘၣ်, ဖိဖျိးဝဲ စီလူးလီၤလူး မလိုချင်တော့လို့ ဖြုတ်တာ, ဒီနေ့သင် အဲ့ဒီနေရာကို လိုချင်တယ်. တဘၣ်သးတလီဟံၣ်လၢ စီၤစီလူးအလီၢ်လၢကစၢ်ယွၤဖျိးကွံာ် ဟးလူၤပြၢသးဒီးပှၤဂၤ စီၤဒၤဝံးအံၤန့ၣ် အဝဲဒၣ်လဲၤဝဲဒၣ်တၢ်မနုၤလဲၣ်, တၢ်လၢ်ဖိလၢအအိၣ်ဒီးအီၤန့ၣ် အဝဲဒၣ်မၤဂ့ၤထီၣ်ဝဲဒၣ် မၤဂ့ၤထီၣ်အဃိ တၢ်အဒိၣ်ကတၢၢ်ဒီးမၤဝဲန့ၣ် လၢအတၢ်လၢ်ဖိအံၤလီၤ. အဃိတနံၤအံၤတၢ်လၢကစၢ်ယွၤဟ့ၣ်ပှၤတၢ်လၢ် တထံၣ်ဝဲတအိၣ်နီၤ, ဟ့ၣ်ဝဲကိးဂၤဒဲးအဃိ မးသဲ 25 န့ၣ် တနံၤအံၤပကကွၢ် ပထံၣ်ဘၣ်ဖဲန့ၣ်တၢ်မနုၤလဲၣ်, ပှၤလၢအမၤန့ၢ်ဝဲဒၣ်တၢ်လၢ် ယဲၢ်တၢ်လၢ်, ပှၤလၢအမၤန့ၢ်တၢ်လၢ်ယဲၢ်တၢ်လၢ်န့ၣ် တဟးဟံးပှၤတၢ်ဘၣ်, လၢအတၢ်လၢ်ယဲၢ်တၢ်လၢ်အံၤအဖီခိၣ်မၤအါထီၣ်ဝဲ ပှၤမၤန့ၢ်ခံတၢ်လၢ် လၢခံတၢ်လၢ်အဖီခိၣ်မၤအါထီၣ်ဝဲ, ဟးပြၢလိာ်သးတမ့ၢ်ဘၣ်. ပှၤလၢအမၤန့ၢ်တတၢ်လၢ် အဝဲသ့ၣ်ညါဝဲဒၣ် အတၢ်လၢ်ဆံးဘၣ်ဆၣ်အဝဲဒၣ်တၢ်မနုၤလဲၣ် ခူၣ်လီၤဝဲ. အအံၤမ့ၢ်တၢ်ကီတခါလီၤ. ကစၢ်ယွၤလၢအဟ့ၣ်လီၤနၤတၢ်လၢ်န့ၣ် အဝဲဒၣ်ဟ့ၣ်နၤအါန့ၢ်အံၤဒ်သ့, လိၣ်လၢတနံၤအံၤတၢ်လၢအိၣ်ဒီးနၤ နကမၤဂ့ၤထီၣ်လီၤ. အဃိတနံၤအံၤပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးလၢတၢ်အိၣ်ဖှိၣ်အပူၤ, ကစၢ်ယွၤတသးလီစီၤစီလူးခံဂၤတဂၤ သးလီဝဲဒၣ်စီၤယိၤဘးခံဂၤတဂၤ. ကွၢ်စၢ် ဒ်သိးယခ့ယပှၤစီၤယိၤဘးန့ၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆီၣ်သနံးအါမး, ဘၣ်ဆၣ်လၢယဂီၢ် အဝဲဒၣ်ဂဲၤဆၢထၢၣ်ဝဲဒၣ်. အဃိန့ၣ် တနံၤအံၤဖဲစီၤနိအၤ ကစၢ်ယွၤမ့ၢ်ဆၢန့ၣ် နသးကွၢ်စၢ်စီၤနိအၤ မ့ၢ်ပှၤလၢအသးတီလဲၤဒီးပှၤဒ်အီၤခံဂၤတအိၣ်ဘၣ်. ဒ်န့ၣ်အသိးပကထံၣ်ဘၣ်ဖဲ စီၤကနိး, စီၤကနိးလဲၤတၢ်ဒီးယွၤ ပှၤဒ်အီၤခံဂၤတအိၣ်ဘၣ်. တနံၤအံၤကစၢ်ယွၤသးလီပှၤခံဂၤန့ၣ်မ့ၢ်ဒၣ် ပှၤလၢအလဲၤတၢ်ဒီးနၤ. တနံၤအံၤပကမ့ၢ်စီၤကနိး, ပကမ့ၢ်စီၤနိအၤ, ပကမ့ၢ်ဒၣ်စီၤယိၤဘးလၢတၢ်မနုၤလဲၣ်, ကစၢ်ယွၤကွၢ်အီၤဒီး အအံၤမးယဖိခွါနၤဧၢ ယဟ့ၣ်ဃာ်အီၤတၢ်လၢ်လၢလၢပှဲၤပှဲၤ, အဝဲဒၣ်ဂဲၤဆၢထၢၣ်ဒီး လၢတၢ်လၢ်အံၤအဖီခိၣ်ကျဲးစၢးဝဲဒၣ် အအံၤမးယဖိခွါ, တမ့ၢ်ဟိယၤယၤတံၤယၤယၤလၢဟးပြၢလိာ်သး, ဒီးကဲထီၣ်တၢ်ကီတၢ်ခဲ, ဒီးကစၢ်ယွၤအလၤကပီၤဘၣ်ဒိဘၣ်. အဃိန့ၣ် တနံၤညါအံၤ မ့ၢ်ဝဲဒၣ်တၢ်ဂ့ၢ်တခါအံၤ လၢကစၢ်ယွၤဒုးသ့ၣ်နီၣ်ထီၣ်က့ၤ နၤဒီးယၤလၢနမ့ၢ်အဖိခွါလၢအဝဲဒၣ်ဟ့ၣ်နၤတၢ်လၢလၢပှဲၤပှဲၤ လၢတၢ်လၢ်လၢအအိၣ်ဒီးနၤအံၤန့ၣ် လၢအဝဲဒၣ်ကဆိၣ်ဂ့ၤနၤ ဒ်သိးတၢ်လၢအအိၣ်ဒီးနၤ နကမၤအဂ့ၤကတၢၢ် လၢနကမ့ၢ်ပှၤလၢအထီၣ်ထီဝဲဒၣ် လၢတၢ်အိၣ်သးခဲလၢာ်အဖီခိၣ်လီၤ. စီၤကၤလံယါဒ်ကဘၣ်အိၣ်ကွၢ် စီၤကၤလံယါမံတအိၣ်န့ၣ် စီၤဒၤဝံးပျးစယၤအတၢ်လၢ်အကၠီတအိၣ်. အဃိတနံၤအံၤတၢ်ကီတၢ်ခဲန့ၣ်ကဘၣ်အိၣ်, တၢ်ကီတၢ်ခဲမ့ၢ်အိၣ်မး တနံၤညါအံၤတၢ်ကီတၢ်ခဲအဖီခိၣ် နယၤဒုးထီၣ်သ့မး, နမၤန့ၢ်တၢ်ခွဲးတၢ်ယာ်သ့, မ့တမ့ၢ်စီၤကၤလံယါစီၤဒၤဝံးတမၤန့ၢ်တၢ်ခွဲးတၢ်ယာ်နီတဘျီဘၣ်. အဃိတနံၤညါအံၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအိၣ်, ဘၣ်ဆၣ်ပဝဲသ့ၣ်တဖၣ်အံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပကပာ်အီၤဒ်အမ့ၢ်ဒၣ်တၢ်ခွဲးတၢ်ယာ် လၢပကမၤဘၣ်ပတၢ်လၢ်ဖိ လၢပကဒိးန့ၢ်အါထီၣ်ကစၢ်ယွၤဟ့ၣ်ပှၤတၢ်ဆိၣ်ဂ့ၤန့ၣ်လီၤ. တၢ်ဂ့ၢ်ခံခါတခါ လၢပကမၤလိဒီးဟ့ၣ်ခီဟ့ၣ်နီၤလိာ်ပသးလၢတၢ်ဆၢကတီၢ်ခဲအံၤန့ၣ်မ့ၢ်ဒၣ် အိၣ်ကတီၢ်ပာ်သးလၢယွၤကမၤလၢပှဲၤတၢ်အၢၣ်လီၤ. ယမ့ၢ်မၤကတၢၢ်ထံန့ၣ်သ့ဒီး ဘၣ်ဆၣ်တၢ်လၢယအဲၣ်ဒိးက့ၤ coach က့ၤအီၤတၢ်ခဲလၢာ်န့ၣ် ခီဖျိနၤ, ခီဖျိနၤ ဘုရားရဲ့ကတိတော်က မပြည့်တာမရှိဘူး။ ဘုရားကတိတော်က ပြည့်ကိုပြည့်စုံမယ်။ အဲဒါကြောင့် သင့်အားဖြင့် ဘုရားကအလုပ်လုပ်ချင်တာ။ ကစၢ်ယွၤအတၢ်အၢၣ်လီၤတလၢပှဲၤတအိၣ်ဘၣ်နီၤ, တလီတၢ်ဘၣ်, တမ့ၢ်ကစၢ်ယွၤတဂၤလၢသးပ့ၤနီၣ်တၢ်ဘၣ်. အဃိတၢ်အၢၣ်လီၤလၢအၢၣ်လီၤနၤအံၤန့ၣ် ကမၤလၢထီၣ်ပှဲၤထီၣ်ဝဲဒၣ်လၢခီဖျိလီၤနၤလီၤ. တမ့ၢ်လၢပှၤအဂၤဝဲ နၤ နၤ လၢယၤ အအံၤမ့ၢ်တၢ်ရ့ဒိၣ်ကတၢၢ်န့ၣ်လီၤ. အဃိန့ၣ်ပကကွၢ်ဝဲဒၣ် ဖဲ 1 မိၤၡ့အဆၢဒိၣ် 17 န့ၣ်, အဆၢဖိ 17 ဖဲန့ၣ်န့ၣ် တၢ်ဂ့ၢ်တခါအံၤပနၢ်ဟူထီဘိတဘိယူၢ်ဃီလီၤ. တဲဒၣ်ဒ်လဲၣ်, ယွၤစံးဘၣ်စီၤအၤဘြၤဟၣ်, နမါနီၢ်စၤရဲအံၤ နတဘၣ်ကိးအမံၤလၢနီၢ်စၤရဲဘၣ်, မ့မ့ၢ်ကဘၣ်မ့ၢ်နီၢ်စၤရါအမံၤလီၤ. ဒီးယကဆိၣ်ဂ့ၤအီၤ, ဒီးယကဟ့ၣ်အီၤနဖိခွါ ယကဟ့ၣ်အီၤနဖိခွါလၢအီၤစ့ၢ်ကီးလီၤ. ယကဟ့ၣ်အီၤနဖိခွါလၢအီၤ, အဝဲ, ဒီးယကဆိၣ်ဂ့ၤအီၤ, ယကကဲထီၣ်ပှၤတကလုာ်, ဒီးပှၤဂီၢ်မုၢ်အစီၤပၤတဖၣ်ကလီၤစၢၤလၢအီၤလီၤ. တနံၤညါအံၤ ခီဖျိလၢပှၤအဃိန့ၣ် တဲဒၣ်မနုၤလဲၣ်, စီၤပၤတဖၣ်ကလီၤစၢၤ, ပှၤကူၣ်ဘၣ်ကူၣ်သ့သ့ၣ်တဖၣ်ကလီၤစၢၤ. အဃိတနံၤညါအံၤတဘၣ်လ့မ့ၢ်ဘၣ်ခးလီၤပသးတဂ့ၤ. ငါတော့မဖြစ်ဘူးထင်တယ်, ငါတော့ဒီတိုင်းဆိုရင် အခြေအနေမကောင်းဘူး. အအံၤတၢ်သ့ၣ်တဖၣ်အံၤတဘၣ်ဃးဒီးနၤဘၣ်, ကစၢ်ယွၤလၢအတ့နၤန့ၣ်သ့ၣ်ညါနၤကနၤ. အဃိတဲလဲၣ်, စီၤအၤဘြၤဟၣ်တီလီၤကဒွံကျိာ်ဒီးနံၤဒီး သူတောင်မယုံနိုင်ဘူး, အသးအိၣ် 100 လံ. မတၤတဂၤအသးအိၣ် 100 ဟံးမါတဂၤဂၤလဲၣ်. အမါအသးအိၣ် 90, တၢ်မဖြစ်နိုင်တော့ဘူး. ဘၣ်ဆၣ်ကစၢ်ယွၤတဲဒၣ်ဒ်လဲၣ်, ဒီးစံးလၢအသးကံၢ်ပူၤ ပှၤလၢအသးပှၢ်အနံၣ် 100, ဘၣ်ကထီၣ်ဖိဧါ, အသွေးအသားအားဖြင့်တော့ မဖြစ်နိုင်ဘူး. ဒါပေမဲ့ တယံာ်မးတမ့ၢ် ပဝဲသ့ၣ်တဖၣ် ပမူလၢပသွံၣ်ပထံန့ၣ် ပမူလၢကစၢ်ယွၤဟ့ၣ်ပှၤတၢ်သါတမ့ၢ်ဧါ. ဒီးပှၤလၢအသးပှၢ်အနံၣ် 90, နီၢ်စၤရါတဂၤန့ၣ် ဘၣ်ကဆံးစၢ်တၢ်, စီၤအၤဘြၤဟၣ်စံးဘၣ်ယွၤ, မ်ယံၡမၤယ့လး မူလၢနမဲာ်ညါတက့ၢ်. အဝဲသ့ၣ်ဆိကမိၣ်ဝဲဒၣ်မနုၤလဲၣ်, ဆိကမိၣ်ဝဲဒၣ်လၢ မ့ၢ်မၤဝဲဒၣ်လၢကျဲအဂၤတခါခါ, တမ့ၢ်လၢအီၤဘၣ်, လၢပှၤအဂၤတခါခါန့ၣ် ဒါဖြစ်နိုင်ခြေရှိတယ်. ဖြစ်နိုင်တဲ့လူနဲ့လုပ်ရင် ဖြစ်နိုင်ခြေရှိတယ်, မဖြစ်နိုင်တဲ့လူနဲ့တော့ ကစၢ်ယွၤဧၢ တညီဖျၢၣ်လဲၣ်. တဘျီဘျီဝဲသ့ၣ်တဖၣ် ပလဲၤ limit လီၤပသး, တၢ်တခါအံၤဒ်ယမၤဘၣ်ကသ့ဧါ, တၢ်တခါအံၤယမၤဘၣ်ကဘၣ်, ကစၢ်ယွၤတ့လီၤမူခိၣ်ဒီးဟီၣ်ခိၣ်ခါတၢ်မနုၤမးဒိၣ်. ဘၣ်ဆၣ်ကစၢ်တဲမ်မူခိၣ်ကဲထီၣ် မူခိၣ်ကဲထီၣ်, ကစၢ်တဲမ်ဟီၣ်ခိၣ်ကဲထီၣ် ဟီၣ်ခိၣ်ကဲထီၣ်, တၢ်မနုၤမးတအိၣ် ကစၢ်ယွၤမၤတၢ်သ့. အရ့ဒိၣ်လၢတနံၤညါနၤဒီးကစၢ်ယွၤကမၤသကိးတၢ်, နကစၢ်ယွၤလၢနဘါန့ၣ်မ့ၢ်တၢ်သ့တၢ်လၢာ် အကစၢ်လၢနဂီၢ်န့ၣ်လီၤ. အဃိတနံၤညါပဝဲသ့ၣ်တဖၣ်တဘျီဘျီ အဆံးန့ၣ် တဂ့ၤလၢပျၢ်လဲၣ်, ထံကီၢ်တဘ့ၣ်ဂ့ၤဒီးဘၣ်ကသ့လၢ အအံၤမ့ၢ်ဒၣ်န side of view, God side of view န့ၣ် တမ့ၢ်ဒ်န့ၣ်ဘၣ်. တၢ်မနုၤမးကဲထီၣ်သး မ့ၢ်တသ့ဘၣ်ဆၣ် တနံၤညါလၢယွၤအဃိကဲထီၣ်သ့, တၢ်တသ့တအိၣ်ဘၣ်ဒီးယွၤ, လူၤကၣ် ပကထံၣ်ဘၣ်ဖဲလံာ်စီဆှံပူၤ 1:37 န့ၣ်. အဃိန့ၣ် ပကမၤလိလၢလံာ်စီဆှံပူၤ လၢနဃိလီၤ ကစၢ်ယွၤကမၤကဲထီၣ်လီၤ. ပကကွၢ်စီၤကံဒိၣ်ဝံၤ လံာ်စီၤကံဒိၣ် ပကထံၣ်ဘၣ်လၢစံၣ်ညီၣ်ကွီၢ်အဆၢဒိၣ်, စံၣ်ညီၣ်ကွီၢ်အဆၢဒိၣ် 7 ဖဲန့ၣ် ပကထံၣ်ဘၣ်ဝဲဒၣ် စီၤကံဒိၣ် အဝဲဒၣ်ကလဲၤဒုးတၢ်ဒီး အဒုၣ်အဒါန့ၣ်အိၣ်ဝဲဒၣ် 135,000 နီၤ. အဝဲဒၣ်ဃုထၢဝဲဒၣ်အသုးဖိစလတဲး လၢအဝဲဒၣ်အဂီၢ်န့ၣ် န့ၢ်ဝဲဒၣ် 32000, ဟဲပျးသးလၢကစၢ်ယွၤအမဲာ်ညါ. ကစၢ်ယွၤတဲအီၤ စီၤကံဒိၣ် နတၢ်အါ, ကစၢ်ယွၤကွၢ်တၢ်မနုၤလဲၣ်, နသးထိၣ်တြီၤငါးဆကွၢ်, 135,000, လၢန့ၣ်တခါ 32,000, နမ့ၢ်ကွၢ် နမ့ၢ်ဖျဲးဝံၤတ့ၢ်တၢ် မတူၢ်သ့ဘူး. စီၤတၢ်အံၤဖဲပမ့ၢ်ကွၢ်ဒၣ်န့ၣ် ကစၢ်ယွၤမၤစှၤလီၤ မၤစှၤလီၤ မၤစှၤလီၤဝဲဒၣ် စီၤကံဒိၣ်အဂံၢ်ဘါန့ၣ်တၢ်မနုၤလဲၣ်. ဒ်သိးစီၤကံဒိၣ်မ့ၢ်မၤနၢၤတၢ်န့ၣ် တၢ်တခါအံၤကဆိကမိၣ်လီၤဝဲဒၣ်အသးလၢ အိ တၢ်တခါအံၤယမၤအဃိကဲထီၣ်, ယမၤအဃိကဲထီၣ်အဃိ ပထံၣ်ဘၣ်ဖဲတၢ်မနုၤလဲၣ်, ကစၢ်ယွၤသုးသုးသုးလီၤဝဲဒၣ် အဝဲဒၣ် အဂံၢ်အဘါလၢ အိ ကဲထီၣ်ဘၣ်ကသ့လၢၤ, ကဲထီၣ်တသ့လၢပျၢ်လဲၣ်. တနံၤညါအံၤ နမ့ၢ်သ့ၣ်ညါ ကဲထီၣ်တသ့လၢၤဘၣ်လံန့ၣ် ကစၢ်ယွၤကမၤတၢ်မျးကယၤပှဲၤပှဲၤလၢနဂီၢ်လံ. ယဲဒ်ယထံၣ်ဒ်န့ၣ်လီၤ. ကစၢ်ယွၤအကလုၢ်ကထါမ့ၢ်ဒၣ်လၢပဂီၢ်န့ၣ် မ့တမ့ၢ်ပှၤဂၤအဂီၢ်န့ၣ်, မ့မ့ၢ်ဒ်န့ၣ် တနံၤညါန့ၣ် သင့်ဘက်က ဖြစ်နိုင်ခြေ နည်းလေလေ နည်းလေလေ နည်းလေ မဖြစ်နိုင်တော့ဘူးလို့ထင် ဘုရားသခင်က ရာခိုင်နှုန်းပြည့်ပြည့် အလုပ်လုပ်လို့ရတဲ့အချိန်ပဲ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပကထံၣ်ဘၣ်ဒၣ်ပှၤ 300 ဒီးပှၤ 135,000 ကွၢ်ယဲၢ်ဆးအံၤန့ၣ် စီၤကံဒိၣ်ဘၣ်စံးဒၣ်တၢ်မနုၤလဲၣ်, ကွၢ်ယၤ, ယဲယကကွၢ်ကစၢ်ယွၤ, ဒီးအဝဲသ့ၣ်လဲၤဒုးတၢ်အိၣ်တၢ်မနုၤလဲၣ်, ယွၤဒီးစီၤကံဒိၣ်အနးတဘ့ၣ်လီၤ. တနံၤညါအံၤ အရ့ဒိၣ်လၢမတၤအိၣ်လၢနမဲာ်ညါလဲၣ်, မတၤဆှၢနၤလဲၣ်. ယိၤဟၣ်အဆၢဒိၣ် 10 အဆၢဖိ 3, 4 တဲလဲၣ်, ယဲဒၣ်အံၤမ့ၢ်ပှၤကွၢ်သိ, ဆှၢသိသ့ၣ်ညါဝဲလၢအမံၤဒီးယသိသ့ၣ်ညါကလုၢ်. တနံၤညါအံၤပသ့ၣ်ညါပကစၢ်ယွၤအကလုၢ်ဧါ. နမ့ၢ်သ့ၣ်ညါနခိၣ်အလုၢ်, နမ့ၢ်သ့ၣ်ညါနကစၢ်အကလုၢ် တနံၤညါအံၤ ကစၢ်ယွၤတဆှၢကမၣ်နၤဒီးတဆှၢနၤလၢတၢ်အဆူၣ်နီတဘျီဘၣ်. အအံၤမ့ၢ်ဝဲဒၣ် လံာ်စီဆှံပူၤ ပှၤလၢပျၢၤသ့ၣ်တဖၣ်စ့ၢ်ကီး ကစၢ်ယွၤမၤစှၤလီၤ မၤစှၤလီၤ မၤစှၤလီၤအဂံၢ်ဘါ. အခံဆၢကတီၢ်စ့ၢ်ကီး ဖၤရိၤ မၤကိးထီၣ်အသးနၤ, ဖၤရိၤဒ်မၤကိးလံၤလံၤ ကစၢ်ယွၤဒ်မၤတၢ်လံၤလံၤလီၤ. အက့ပဘါထုကဖၣ်လံၤလံၤ တၢ်ဒုးတၢ်ယၤအါထီၣ်လံၤလံၤ, ဘါထုကဖၣ်လံၤ တၢ်ဆီၣ်သနံးအါထီၣ်လံၤ, ဘါထုကဖၣ်လံၤ ပိာ်တၢ်ဃံးထီၣ်လံၤ, သ့ၣ်ညါန့ၣ်ကစၢ်ယွၤ ကမၤတၢ်ဘူးထီၣ်လံ. ပကထံၣ်ဘၣ်ဒၣ်ဖဲစီၤမိၤၡ့ မၤတၢ်ပနီၣ်တခါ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 , ဖၤရိၤအပှၤကူၣ်သ့လၢအလူၤမၤပှီၢ်ခံဘၣ်လီၤ. ဘၣ်ဆၣ် တုၤလၢအဝဲသ့ၣ်မၤဝဲဒၣ် ထီၣ်ဝဲဒၣ်တဆီတဆီတုၤလၢဖိဝဲၢ်ကိအတၢ်မၤသံဘျီန့ၣ်, တဘၣ်သံတဲလၢအဝဲသ့ၣ်ကမၤဂ့ၤ အဝဲသ့ၣ်အဖိဒၣ်လဲာ်သံန့ၣ်လီၤ. အဃိဖၤရိၤမၤကိးထီၣ်အသး လၢပှၤအံၣ်စရ့လးသ့ၣ်တဖၣ်ဆိကမိၣ်အါ တညီလၢၤဘၣ်လၢပဟးထီၣ်ဘၣ်တမ့ၢ်ကသ့လၢၤဘၣ်န့ၣ် ပကကွၢ် ကစၢ်ယွၤမၤက့ၤတၢ်မျးကယၤပှဲၤပှဲၤ ခီဖျိလၢမၤကိးထီၣ်ဖၤရိၤအသးန့ၣ်လီၤ. အဃိန့ၣ် စီၤဒၤနံးယ့လးအစိၤ, ဒၤနံးယ့လး, မ့ၡး, ၡၤဒြး, အဘ့းဒၤနကိၤ, စီၤအဘ့းဒၤနကိၤ, ပကွၢ်ဖဲ 1 ဒၤနံးယ့လးအဆၢဒိၣ် 3 ပကထံၣ်ဘၣ်တၢ်မနုၤလဲၣ်, မ့ၣ်အူဒၣ်မး မၤကိးဝဲအပူၤစိမံခိၣ်နဆး မ့ၣ်အူပှၤလၢအလဲၤတ့ၢ်လီၤတၢ်သ့ၣ်တဖၣ်ဒၣ်လဲာ် မ့ၣ်အူပျ့ၤဘၣ်အီၤသံ, မ့ၣ်အူအကိၢ်ကတၢၢ်, ဘၣ်ဆၣ်ပကထံၣ်ဘၣ် တသ့လၢၤဘၣ်လၢ စီၤပၤသၢဂၤအံၤဒုး ကမူစယၤအလါလၤတအိၣ်လၢၤဘၣ်လၢန့ၣ် ဆၢကတီၢ်ဖဲန့ၣ် ဟီၣ်ခိၣ်အမဲာ်အူလၢအကိၢ်ကတၢၢ်အီၣ်ကစၢ်ယွၤအပှၤကညီတန့ၢ်ဘၣ်အဂ့ၢ်လဲၣ် ယွၤဒီတဒၢအီၤန့ၣ်လီၤ. ကစၢ်ယွၤမၤတၢ်ဖျါထီၣ်ဝဲဒၣ်ဖဲန့ၣ်န့ၣ်လီၤ. အဃိန့ၣ်တနံၤညါအံၤ တၢ်လၢလံာ်စီဆှံပူၤပာ်ဖျါဝဲဒၣ်တခါ ကစၢ်ယွၤမၤတၢ်နမီၢ်နမဲာ်တအိၣ်နီတခါ အိၣ်ဝဲဒၣ်ဒီးအခီပညီလီၤ. ဖဲစီၤလါစရူးသံ ယိၤဟၣ်အဆၢဒိၣ် 11 ပကကွၢ်ဝဲဒၣ်ဖဲန့ၣ် စီၤလါစရူးသံတၢ်အလီၢ်ဒီး ကစၢ်ခရံာ်အိၣ်တၢ်အလီၢ်ကွၢ်တၢ် 2 မံၤ နမ့ၢ်ဟဲ 3 နၣ်ရံၣ် 4 နၣ်ရံၣ်တုၤလီၤ. ဖဲပကထံၣ်ဘၣ်ဖဲ ယိၤဟၣ်အဆၢဒိၣ် 11 အဆၢဖိ 17 န့ၣ် ပကထံၣ်ဘၣ်တဲ စီၤလါစရူးသံအိၣ်ဝဲဒၣ် 4 သီလံ. အစခါယတဆိကမိၣ်နီတဘျီ ဘၣ်မနုၤအဃိကစၢ်ခရံာ်လဲၤဝဲဒၣ်လၢစီၤလါစရူးသံအိၣ် 4 သီမးလဲၣ်. ဘၣ်မနုၤဒ်န့ၣ်အချိန်မှာ ကစၢ်ခရံာ်လဲၤလဲၣ်. ပှၤယူဒၤဖိ အဝဲသ့ၣ်နာ်ဝဲဒၣ် ပှၤကညီတဂၤမ့ၢ်သံန့ၣ် 3 သီအတွ့န့ၣ် အကလၤထးထီၣ်ဒံးဘၣ်. အဃိန့ၣ် ကစၢ်ခရံာ်မ့ၢ်လဲၤဘၣ်ဖုးလၢ 3 သီအဘၢၣ်ကီၢ်ဖဲန့ၣ်န့ၣ် ကဲတၢ်အိၣ်တၢ်အသးသမူမၤထးထီၣ်ဒ်န့ၣ် ဒ်အချိန်ကစၢ်ခရံာ်မၤသ့လီၤ. ဘၣ်ဆၣ် 3 သီမ့ၢ်ဘျဲၣ်ဒ်ဒွးဒၣ်တၢ်မနုၤလဲၣ်, အဝဲဒၣ်အသးအံၤန့ၣ်ဟးထီၣ်လံ. အဃိကစၢ်ခရံာ်လဲၤဝဲဒၣ်လၢစီၤလါစရူး 4 သီတသီမး ပှၤကိးဂၤဒဲးနာ်ဝဲဒၣ်လၢသံလီၤတံၢ်လံ, ပှၤလဲၤခူၣ်လီၤလၢတၢ်သွၣ်ခိၣ်လံ, ဒီးပှၤကူၣ်ဘၣ်ကူၣ်သ့ဒၣ်တဲ တၢ်ဝဲပှၤကညီတဂၤန့ၣ် တလိၣ်နလဲၤခူၣ်လီၤဘၣ်န့ၣ် မ့ၢ်သံဘိၣ်ဃာ်ကွၢ်လၢကၠွ့ကၠွ့, 3 သီန့ၣ်အကစၢ်အဃၣ်အီၣ်ဒၣ်တၢ်ဒီး တၢ်ပှၤကညီန့ၣ်အဃၣ် ဟဲလၢဟီၣ်ခိၣ်န့ၣ် အဃၣ်အီၣ်ဒၣ်တၢ်ဒီး အဝဲဒၣ်ဟါမၢ်ကွံာ်လီၤ. အဃိတနံၤအံၤန့ၣ် ကစၢ်ခရံာ်ဟဲဝဲဒၣ်လၢ 4 သီတသီအခီပညီအိၣ်, တမ့ၢ်ကစၢ်ခရံာ်ဟဲဝဲဒၣ်လၢ အတအဲၣ်ဒိးဟဲဘၣ်, မ့မ့ၢ်ခီအဲၣ်ဒိးသ့ၣ်ညါဝဲဒၣ်လၢ တနံၤညါအံၤ ပှၤကညီမၤဝဲဒၣ်တသ့လၢၤဘၣ် ကသံၣ်သရၣ်ပျၢ်စုပျၢ်ခီၣ်လံ, ပှၤကညီအစုကတၢၢ်ခီၣ်ကတၢၢ်လံဒီး ပှၤကညီဆိကမိၣ်ဝဲဒၣ်တမ့ၢ်လၢၤဘၣ် 4 သီတသီမၤဝဲဒၣ်က့ၤတဲ စီၤလါစရူးဟဲက့ၤထီၣ် စီၤလါစရူးဟဲက့ၤထီၣ်လီၤ. အဃိန့ၣ်တနံၤညါအံၤ တၢ်မုၢ်လၢ်လၢပဝဲသ့ၣ်တဖၣ်လၢအလၢာ်, တၢ်ကီတၢ်ခဲလၢအအိၣ်ဝဲဒၣ်လၢပမဲာ်ညါဒ်စီၤကၤလံယၤ, ဒ်န့ၣ်အသိး တၢ်ကိၢ်တၢ်ဂီၤလၢအအိၣ်ဝဲဒၣ်ဒ်သိး ပကထံၣ်ဘၣ်ဒၣ် စီၤမ့ၡး စီၤၡၤဒြး စီၤအဘ့းနကိးလၢအကိၢ်ကတၢၢ်အံၤန့ၣ်, တနံၤညါအံၤ တၢ်ဒ်ကီထီၣ် ကစၢ်ယွၤကမၤတၢ်မျးကယၤပှဲၤပှဲၤလၢ တနံၤညါအံၤအဖိသ့ၣ်တဖၣ်အဂီၢ်လီၤန့ၣ် အံၤပဘၣ်တူၢ်လိာ်ဝဲဒၣ်. အဂ့ၢ်ဒ်လဲၣ်, ပကထံၣ်ဘၣ်ဝဲဒၣ် ကစၢ်ယွၤ အဝဲဒၣ်အဲၣ်ဒိးသ့ၣ်ညါဝဲဒၣ် လၢတၢ်သ့ၣ်တဖၣ်အံၤအဖီခိၣ်န့ၣ်, ယဖိလၢယဆိၣ်ဂ့ၤအီၤ, ယဖိလၢယအိၣ်ဒီးအီၤန့ၣ် လၢတၢ်ကီအံၤန့ၣ် အဝဲဒၣ်မ့ၢ်သးတီဒီးယတၢ်အၢၣ်လီၤ သ့ၣ်နီၣ်ဝဲထဲလဲၣ်, လၢယကမၤလၢထီၣ်ပှဲၤထီၣ်လဲၣ်. စီၤအၤဘြၤဟၣ် ဆိကမိၣ်ဝဲတသ့လၢၤဘၣ်. ဘၣ်ဆၣ်ကစၢ်ယွၤတဲလဲၣ်, ခီဖျိလၢနၤလီၤ. ယကဟ့ၣ်လီၤနၤ နချံနသၣ်နစၢၤနသွဲၣ်, ကစၢ်ယွၤအကလုၢ်တီဝဲဒၣ် လၢအဝဲအိၣ်အနံၣ် 100 န့ၣ်လီၤ. အဃိပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဟးထီၣ်ဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပဘၣ်အိၣ်ကတဲာ်ကတီၤပသးထီဘိ တမ့ၢ်လၢတၢ်အၢအဂီၢ်ဘၣ်. လၢကစၢ်ယွၤအတၢ်အၢၣ်လီၤအီလီၤ လၢအၢၣ်လီၤတၢ်အံၤ ကလၢထီၣ်ပှဲၤထီၣ်အဂီၢ် ပက get ready ဃာ်ပသး လၢတၢ်မနုၤလဲၣ်, ပကမ့ၢ်ပှၤသ့ၣ်တဖၣ်လၢ အိၣ်လၢအိၣ်ပှဲၤလၢကစၢ်ယွၤအတၢ်အၢၣ်လီၤဒီးပှၤ, ဒီးဟံးန့ၢ်သကိးတၢ်အၢၣ်လီၤခီဖျိပှၤလီၤ. ကစၢ်ယွၤကမၤတၢ်န့ၣ်လီၤ. အဃိသတးန့ၣ် ဆၢကတီၢ်ဒီးနၣ်ရံၣ်ခဲအံၤ ပဖးဘၣ်ဝဲဒၣ် လံာ်စီဆှံလၢမူဂဲၤ လံာ်ယိၤဘး အဆၢဒိၣ် 2, ဒီးပအဲၣ်ဒိး quote က့ၤဒီးမၤကတၢၢ်က့ၤအီၤ, တဲဝဲဒၣ်, ကစၢ်ယွၤတဲဝဲဒၣ်, ယခ့ယပှၤ ဒ်စီၤယိၤဘး ပှၤလၢအလၢအပှဲၤ, တမ့ၢ်လၢတၢ်မုာ်ဆၢကတီၢ်ဘၣ်နီၤ, ပှၤအတီအလိၤ, ပှၤလၢအပျံၤယွၤ, ဒီးဟးဆှဲးတၢ်အၢတအိၣ်ဘၣ်လၢဟီၣ်ခိၣ်ချၢန့ၣ် နထံၣ်အီၤလၢနသးစ့ၢ်ကီးဧါ. တနံၤအံၤကစၢ်ယွၤကွၢ်လီၤပှၤ, ဒီးမ်ကတဲစ့ၢ်ကီးပဝဲ, ပှၤဒ်ယဖိတဂၤအံၤ, လၢအဆ့ၣ်နီၤလၢတၢ်ဘါယွၤကၠိအလီၢ်, လၢအိၣ်လၢ Zoom meeting အပူၤ, လၢအိၣ်လၢ Facebook live stream ကိးဂၤဒဲး, ပှၤဒ်အံၤ, လၢတၢ်ကီဆၢကတီၢ်ထံကီၢ် တၢ်ကီတၢ်ခဲ တၢ်ဆီတၢ်ဆါ ဆီၣ်သနံးဆၢကတီၢ်န့ၣ် နသးကွၢ်ပှၤတဂၤအံၤ မ့ၢ်ယဖိလီၤ. ဂဲၤဆၢထၢၣ်ဒ်ယတၢ်အၢၣ်လီၤ လၢအတီဝဲဒၣ်, ဒီးမ့ၢ်ပှၤတဂၤလၢ ယနာ်န့ၢ်အီၤသ့လံလံလီၤ. တနံၤညါအံၤ မ့ၢ်ဒၣ်ကစၢ်ယွၤကလုၢ်ကထါ လၢနၤဒီးယၤပဝဲသ့ၣ်တဖၣ် ပကပာ်သူၣ်ပာ်သး လၢပကစၢ်ယွၤကွၢ်လီၤပှၤ လၢအဝဲဒၣ်ဆၢထံၣ်ပှၤလၢအသးတီဒီးအီၤ လၢအလဲၤတၢ်ဒီးလၢတၢ်အိၣ်သးကိးဆၢကိးကတီၢ်ဒဲးန့ၣ်တက့ၢ်န့ၣ် မ့ၢ်တနံၤအံၤ ကစၢ်ယွၤကလုၢ်ကထါ လၢပဝဲသ့ၣ်တဖၣ် အဖိလံၤသ့ၣ်တဖၣ်ကိးဂၤဒဲးအဂီၢ် ဒ်ကစၢ်ယွၤဆၢထံၣ်ပှၤအသိးန့ၣ် တနံၤအံၤကစၢ်ယွၤပာ်မူကဒီးပှၤတသီလံနီၤ. လၢအဝဲဒၣ်အလၤကပီၤအဂီၢ်, မ်ပကပာ်သူၣ်ပာ်သး, ဒီးလဲၤသကိးတၢ်, ဒီးမၤလၢထီၣ်ပှဲၤထီၣ်ကစၢ်ယွၤဆၢန့ၢ်သး လၢပတၢ်အိၣ်မူတနံၤဘၣ်တနံၤန့ၣ်တက့ၢ်. တၢ်ဘျုးဒိၣ်မးလီၤ.